အဆိန့ၣ် ယစံးဘျုးက့ၤကစၢ်ယွၤဘျုးဖှိၣ်, ဘၣ်မနုၤလဲၣ်န့ၣ် ပှၤဒံးပှၤလၢပှၤမူသ့ၣ်တဖၣ်အကျါ, ဒီးဖဲလၢပဘၣ်လဲၤခီဖျိ တၢ်ဆူးတၢ်ဆါသ့ၣ်တဖၣ်, ပဘၣ်စံးဘျုးအီၤအလီၢ်အိၣ်စ့ၢ်ကီးန့ၣ်လီၤ. ပှၤဒံးပှၤလၢပှၤမူသ့ၣ်တဖၣ်အကျါ, တကးဒံးဘၣ် ဃုထီၣ်ထီၣ်ဒံးပှၤလၢ ပကဘၣ်မၤကစၢ်ယွၤဖံးတၢ်မၤ လၢပတၢ်အိၣ်မူတၢ်လဲၤခီဖျိန့ၣ်လီၤ. အဝဲန့ၣ်မ့ၢ်တၢ်ဘၣ်ကစၢ်ယွၤအသးလီၤ. ဒီးယစံးဘျုးက့ၤ ယသရၣ်နီၢ်ကစၢ် လၢအဟ့ၣ်အဆၢကတီၢ်တၢ်ခွဲးတၢ်ယာ် ဒုးဒိၣ်ပှ့ၤဒိၣ်တၢ်ဆိၣ်ဂ့ၤ လၢမုၢ်တနံၤအံၤန့ၣ်လီၤ. ဒီးပစံးလိာ်ပသကိးသးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဝံအၤမိၣ်န့ၣ်တဲပှၤ, ဝံအၤမိၣ်အဆၢဒိၣ် 8 အဆၢဖိ 11 န့ၣ်, ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲလၢ ယကမၢလီၤတၢ်သးဝံၤလီၤဒိ လၢထံဧိၤကီၢ်ဧိၤအပူၤလီၤ. တၢ်သးဝံၤလီၤဒိလၢကိၣ်တမ့ၢ်ဘၣ်, တၢ်သူအသးလၢထံတမ့ၢ်ဘၣ်, မ့ၢ်တၢ်သးဝံၤလီၤဒိလၢတၢ်နၢ်ဟူကစၢ်ယွၤကလုၢ်ကထါန့ၣ်လီၤ. ပတၢ်အိၣ်မူတၢ်လဲၤခီဖျိ လၢ 2020 ပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, သနာ်က့န့ၣ် ပဝဲဒၣ်လီၤဆီဒၣ်တၢ် ပတၢ်အိၣ်ဖှိၣ်ဖဲအံၤ ပကဘၣ်လဲၤခီဖျိအိၣ်စ့ၢ်ကီးန့ၣ်လီၤ. လၢ COVID-19 တၢ်ဆူးတၢ်ဆါ, ဘၣ်ဆၣ်န့ၣ် ကစၢ်ယွၤန့ၣ် သးတတူၢ်ဒံးပှၤဆူတၢ်ဟးဂူာ်ဟးဂီၤဘၣ်. ပှၤမူဒံးပှၤ, ဒံးဒံးပှၤလၢပှၤမူသ့ၣ်တဖၣ်အကျါ, အလီၢ်အိၣ်လၢပဘၣ်စံးဘျုးအီၤလၢပတၢ်အိၣ်မူပူၤန့ၣ်လီၤ. ဒီးဒ်န့ၣ်အသိးန့ၣ် ပှၤကွဲးထါဒ်ပသရၣ်ဖးဘၣ်ထီၣ်ဝဲအသိးန့ၣ်လီၤ. ဒီးလၢဟါရနၣ်ရံၣ်န့ၣ် ယသးအိၣ်မၤလိသကိးတၢ်ဂ့ၢ်, တၢ်ဂ့ၢ်န့ၣ် သ့ၣ်ညါလၢယွၤမ့ၢ်ပကစၢ်, သ့ၣ်ညါလၢယွၤမ့ၢ်ပကစၢ်, အလီၢ်အိၣ်စ့ၢ်ကီးလၢ ပဝဲနၤယၤသ့ၣ်တဖၣ် ပဘၣ်သ့ၣ်ညါက့ၤ ကစၢ်ယွၤ ဒ်မ့ၢ်ပကစၢ်အသိးန့ၣ်လီၤ. ဒီးတၢ်ကတိၤလၢညါတစဲးဖိန့ၣ်တယုၢ်လီၤ. စီၤမိၤၡ့သ့ၣ်ညါလၢလဲၤနုာ်ဆူကီၢ်တၢ်စံးပာ်တသ့လၢၤဘၣ်အဆၢကတီၢ်န့ၣ်, ဟ့ၣ်တၢ်ခွဲးတၢ်ယာ်, ဟ့ၣ်စီၤယိၤၡူ လၢအကဲထီၣ်ပှၤဆှၢတၢ်ဖိန့ၣ်တဂၤလီၤ. ဒီးစီၤယိၤၡူ ကဆှၢကဒီးယွၤအပှၤဂီၢ်မုၢ်, ပှၤဂီၢ်မုၢ်, ပှၤအံၣ်စရ့လးတဖုအံၤန့ၣ်, အဝဲတုၤမ့ၢ်လၢအလဲၤနုာ်ဆူကီၢ်တၢ်စံးပာ်န့ၣ်, တချုးလဲၤဖီၣ်ဂၤဆူယၤဒ့ၣ်ဝၤဘၣ်ခီန့ၣ် ဒုးအိၣ်ဖှိၣ်ဝဲဒၣ် ယွၤအပှၤဂီၢ်မုၢ် ပှၤအံၣ်စရ့လးဖိတဖၣ်ဒီး စံးဝဲဒၣ်, သ့ၣ်နီၣ်ထီၣ်က့ၤကျဲလၢကစၢ်ယွၤဆှၢသု, ဆှၢပှၤလၢအနံၣ် 40 စးထီၣ်လၢကီၢ်အဲၤကူပတူး, သုဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တတီၤဘၣ်တတီၤ, သုဘၣ်ခီပီၣ်လဲၣ်ဂီၤ, သုဘၣ်အိၣ်လၢပှၤမုၣ်ကနၢအဆၢကတီၢ်န့ၣ် အဆၢကတီၢ်, တၢ်အီၣ်တၢ်အီတအိၣ်ဘၣ်. ဘၣ်ဆၣ်ကစၢ်ယွၤဟ့ၣ်လီၤသုကိၣ်လၢမၤနၤ, သုလၢ သုအဲၣ်ဒိးအီၣ် တၢ်ဖံးတၢ်ညၣ်, ကစၢ်ယွၤဆှၢလီၤန့ၢ်သုလၢထိၣ်ဘိၣ် ထံတအိၣ်ဘၣ်ဆၣ်, ယွၤဒုးဟဲထီၣ်သုထံလၢလၢကပၤ, ဒီးသုအီၣ်ဘၣ်ထံလီၤ. အနံၣ် 40 အပူၤန့ၣ် သ့ၣ်နီၣ်ထီၣ်က့ၤကစၢ်ယွၤဆှၢသုတက့ၢ်. အဃိသတးဒီး သုကခီဆူထံတဘ့ၣ်ကီၢ်တဘ့ၣ်လၢသုကလဲၤမၤန့ၢ်အီၤအပူၤ. မ့မ့ၢ်စီၤယိၤၡူ တဲဝဲဒ်အံၤ, ဃုထၢလၢမုၢ်မဆါတနံၤအံၤ, ပှၤလၢသုကမၤတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ, ပကမၤယွၤအတၢ်လီၤ. အဝဲန့ၣ် မ့ၢ်စ့ၢ်ကီး ပဆၢထၢၣ်တၢ်ပှၤဂ့ၢ်မူအါ ပတၢ်ဒိးထူ လၢအိၣ်ကွဲးလီၤသးလၢ ပတၢ်အိၣ်ဖှိၣ်ပူၤန့ၣ်လီၤ. ဃုထၢလၢမုၢ်မဆါတနံၤအံၤ, ပှၤလၢသုကမၤတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ, ပကမၤယွၤအတၢ်လီၤ. စီၤယိၤၡူအတၢ်ကတိၤတဘီအဃိသတးဒီး, လၢအကတီၢ်ဒီးနၣ်ရံၣ်အံၤ, နၣ်ရံၣ်ဝဲအံၤ, တၢ်လၢအဒုးဆိကမိၣ်ပှၤန့ၣ် တမ့ၢ်ပတ့လီၤပသးဘၣ်. ကစၢ်ယွၤတ့ပှၤလီၤ. အဃိန့ၣ် ပဘၣ်သ့ၣ်ညါကစၢ်ယွၤ ပဘၣ်သ့ၣ်ညါကစၢ်ဒီးအယွၤလီၤတံၢ်လီၤဆဲးန့ၣ်လီၤ. စီၤယိၤၡူသ့ၣ်ညါကစၢ်ဒီးအယွၤလီၤတံၢ်လီၤဆဲးအဃိ တဲဝဲဒၣ်လၢ ဃုထၢ, မ့မ့ၢ်ယဲ, မ့မ့ၢ်သးဝဲဒီးသးပှၤဟံၣ်ဖိန့ၣ် သးကမၤယွၤအတၢ်လီၤ. အဃိသတးဒီး ကစၢ်ယွၤလၢပဘါအီၤတဂၤအံၤန့ၣ် ပဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. ကစၢ်ယွၤအဘျုးအဖှိၣ်အတၢ်ဆှၢပှၤ ခီဖျိလၢကလူးတံဆံ အတၢ်လဲၤအပူၤ, ပမ့ၢ်နၢ်ဟူဘၣ်တၢ်ဆူးတၢ်ဆါ လီၤဘျံးလီၤဖုး လီၤဘၣ်ယိၣ်ဘၣ်ဘှီ, တၢ်အ့ၣ်လိာ်ဆိးက့လိာ် ကလံၤမုၢ်မၤဟးဂီၤတၢ်, ဘၣ်ကီဘၣ်ခဲကလုာ်ကလုာ်ဘၣ်ဆၣ်, ကစၢ်ယွၤလၢပဘါအီၤတဂၤအံၤ မၤပူၤဖျဲးပှၤ ဒီးနံၤဒီနံၤညါလၢတၢ်လဲၤ ဒီးအခီကဒီးဆူ 2021 တုၤဃီၤလၢ 2 လါ 1 လါ 21 သီလံ, တုၤဃီၤလၢ 2021 2 လါ 1 လါ 21 သီလံန့ၣ်လီၤ. မ့ၢ်ဒၣ်ကစၢ်ယွၤလၢပဘါအီၤတဂၤအံၤ အဘျုးအဖှိၣ်လီၤ. ဘၣ်ဆၣ်ဒီးပတၢ်လဲၤဆူညါန့ၣ် တၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်. ပှၤလၢအသ့ၣ်ညါထံၣ်ဆိပာ်တၢ်ခဲလၢာ်တဂၤန့ၣ် မ့ၢ်ဒၣ်ကစၢ်ယွၤလၢပဘါအီၤတဂၤအံၤလီၤ. အဃိသတးဒီး ပဝဲ ပကဘၣ်သ့ၣ်ညါကစၢ်ယွၤတဂၤအံၤ လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်ဖဲလၢ စီၤအူရံအဖိခွါ စီၤအၤဟၣ် တဲစီၤပၤအဆၢကတီၢ် ခီဖျိလၢနီၢ်အ့းဘ့းစလး နီၢ်ပၤမုၢ် ဘုၣ်ဃာ်ဝဲဒၣ်ဝံအၤဘၤလးသ့ၣ်တဖၣ်အါမးအဃိ ကစၢ်ယွၤလဲၤသဒၣ်အဝဲသ့ၣ်န့ၣ်လီၤ. ဒီးတကီၢ်ခါ ဒီးတၢ်ကီတၢ်ခဲ အိၣ်ထီၣ်ဝဲဒၣ်လၢထံလီၢ်ကီၢ်ပူၤန့ၣ်လီၤ. လၢတၢ်န့ၣ်အဃိ ဝံအ့လံယၤဒုးအိၣ်ဖှိၣ် ယွၤအပှၤဂီၢ်မုၢ်ဒီးစံးဝဲဒၣ်, ဒီးစံးဝဲဒ်အံၤ, သုကလဲၤတကျဲၤတကျဲၤလၢတၢ်ခံမံၤအဘၢၣ်စၢၤဆံးလဲၣ်. ယွၤမ့မ့ၢ်ကစၢ်ဒီးလူၤအီၤတက့ၢ်. မ့မ့ၢ်ဘၤလးကစၢ်ဒီးလူၤအီၤတက့ၢ်. ဖျါလၢဆၢကတီၢ်ဖဲန့ၣ် ပှၤဂီၢ်မုၢ်တဖၣ်တသ့ၣ်ညါက့ၤအယွၤ လီၤတံၢ်လီၤဆဲးဘၣ်အဃိ, ဝံအ့လံယၤဘၣ်မၤတၢ်လီၤလး, ဒီးမၤတၢ်လုၢ်လီၢ်, ဒီးမ့ၣ်အူဟဲလီၤလၢမူခိၣ်ဒီးဟီကွံာ်တၢ်လုၢ်လီၢ်, ဒီးဝံအ့လံယၤမၤနၢၤတၢ်လီၤ. ဒီးဖဲန့ၣ် ပှၤဂီၢ်မုၢ်ကိးသတြီထီၣ်ဒီးစံးဝဲဒၣ်, ယွၤဝဲဒၣ်မ့ၢ် ယွၤဝဲဒၣ်မ့ၢ်ကစၢ်, ယွၤဝဲဒၣ်မ့ၢ်ကစၢ်ဒီး ဖဲန့ၣ်သ့ၣ်ညါလီၤက့ၤယွၤလၢအမ့ၢ်အတီနီၢ်နီၢ်န့ၣ်လီၤ. လၢတၢ်န့ၣ်အဃိ ပကမၤလိသကိးတၢ်နီၤဖး ခံဘီဒ်ပဟဲလၢလာ်အသိးန့ၣ်လီၤ. တၢ်နီၤဖးတၢတဘီန့ၣ် သ့ၣ်ညါလၢအဝဲဒၣ်အိၣ်ဘူးဒီးနၤယၤထီဘိ, သ့ၣ်ညါလၢအဝဲဒၣ်အိၣ်ဘူးဒီးနၤယၤထီဘိ. ဆၢကတီၢ်မုၢ်မဆါတနံၤအံၤန့ၣ် တၢ်ကီတၢ်ခဲအိၣ်အတရံးနာ်သက့န့ၣ် ပပျံၤဒီးဘၣ်ယိၣ်တၢ်အလီၢ်တအိၣ်ဘၣ်. 2021 တၢ်လဲၤဆူညါလၢပကလဲၤခီဖျိအီၤအံၤန့ၣ် ပဘၣ်ယိၣ်တၢ်အလီၢ်တအိၣ်ဘၣ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်, အဝဲဒၣ်န့ၣ်အိၣ်ဒၣ်လၢတၢ်လီၢ်ကိးပူၤဒဲးလီၤ. ပဝဲဒၣ်ပှၤစူၢ်က့ၤနာ်က့ၤအီၤအံၤ တနီၤအိၣ်လၢကီၢ်ပယီၤ, တနီၤနီၤမ့ၢ်လၢယိၤကီၢ်, တနီၤနီၤန့ၣ်မ့ၢ်လၢကီၢ်ချၢဒ်အသိးတဖၣ်န့ၣ်လီၤ. ဒီးယွၤလၢပဘါအီၤတဂၤအံၤ အိၣ်ဘူးဒီးပှၤ, အိၣ်ဘူးအိၣ်ဒၣ်လၢပသိးပကျါ, အိၣ်ဒၣ်လၢတၢ်ကိးတၢ်လီၢ်ကိးပူၤဒဲးန့ၣ်လီၤ. ပမ့ၢ်ကွၢ်ဖဲ လံာ်မိၤၡ့အဆၢဒိၣ် 28 အဆၢဖိ 12 န့ၣ် ပမ့ၢ်ဖးဒီး ပကသ့ၣ်ညါဘၣ်လၢ ပကသ့ၣ်ညါဘၣ်တၢ်ဂ့ၢ် ဘၣ်ထွဲဒီးစီၤယၤကိာ် အတၢ်ဃ့ၢ်ထီၣ်အဂ့ၢ်, တၢ်လၢစီၤယၤကိာ်ဒီးစီၤအ့ၡီၤမ့ၢ် မိၢ်တမိၢ်ဃီ ပၢ်တဃီလီၤ, ပၢ်တပၢ်ဃီလီၤ. ခီဖျိလၢစီၤယၤကိာ်လီန့ၢ်အပၢ် ဒီးဟံးန့ၢ်ဝဲၢ်ကိအဟိအလီၢ်အဃိ, အဝဲဒၣ်ပျံၤအဝဲ အဝဲဒၣ်ပျံၤအဝဲဒီးဘၣ်ဃ့ၢ်ထီၣ်ကွံာ်ဝဲဒၣ်န့ၣ်လီၤ. ဒီးလၢစီၤယၤကိာ်ဟးဒီးလၢ ဘ့ၣ်ၡၤဘၤ, ဒ်သိးအကလဲၤဆူဟၤရၣ်ဒီး တၢ်က့ၤန့ၢ်အီၤလၢပှၢ်ပူၤန့ၣ်လီၤ. ဖဲန့ၣ် တၢ်ပျံၤတၢ်ဖုးလီၤဘၣ်အီၤ, ဘၣ်ဆၣ်တချုးလၢအမံန့ၣ် ထံၣ်န့ၢ်ဝဲလၢၢ်တဖျၢၣ်, ဒီးပာ်ဝဲလၢခိၣ်တဖျၢၣ်ဒီးမံဝဲဒၣ်လီၤ. ဒီးလၢတၢ်မံအပူၤ, အဝဲဒၣ်မံမီၢ်ဝဲဃီတစိ ဆၢထၢၣ်လၢဟီၣ်ခိၣ်ချၢ, ဒီးအခိၣ်ထီၣ်ဘးဆူမူခိၣ်လီၤ. ဒီးထံၣ်ဝဲလၢယွၤအကလုၢ်တဖၣ် လဲၤထီၣ်လဲၤလီၤဟဲလီၤ လၢဃီတစိန့ၣ်အလိၤလီၤ. ဖဲန့ၣ်စီၤယၤကိာ်ဃုသ့ၣ်နီၣ်ထီၣ်က့ၤလၢတၢ်မံ, ဒီးသ့ၣ်ညါဝဲလၢတၢ်လီၢ်အံၤ မ့ၢ်ကစၢ်ယွၤအိၣ်အလီၢ်အဃိ, အဝဲစံးဝဲဖဲလံာ် 1 မိၤၡ့ 28 အဆၢဖိ 17 န့ၣ်, တၢ်လီၢ်တပူၤအံၤမ့ၢ်တၢ်ပျံၤအလီၢ်ဆံးဒိၣ်လဲၣ်. အဝဲအံၤတမ့ၢ်ဘၣ်တၢ်အဂၤဘၣ်, မ့ၢ်ယွၤအဟံၣ်ဒီးအဝဲအံၤမ့ၢ်မူခိၣ်အပဲတြီလီၤ. အဃိဒ်စီၤယၤကိာ်သ့ၣ်ညါလၢကစၢ်ယွၤအိၣ်လၢတၢ်လီၢ်ကိးပူၤဒဲးအသိး, နၤယၤပကဘၣ်သ့ၣ်ညါစ့ၢ်ကီး ကစၢ်လၢပဘါအီၤတဂၤအံၤ အိၣ်ဘူးဒီးပှၤထီဘိန့ၣ်လီၤ. ကစၢ်ယွၤလၢပဘါအီၤတဂၤအံၤ အိၣ်ဘူးဒီးပှၤထီဘိန့ၣ်လီၤ. ဒီးကလဲၤဆူတၢ်နီၤဖးခံ, သ့ၣ်ညါလၢအဝဲဒၣ်အဲၣ်နၤဒီးယၤ, သ့ၣ်ညါလၢအဝဲဒၣ်အဲၣ်နၤဒီးယၤ. ကစၢ်လၢပဘါအီၤတဂၤအံၤ တညိကွံာ်ပှၤဘၣ်. ကစၢ်လၢပဘါအီၤတဂၤအံၤ မ့ၢ်ကစၢ်ခဲလၢာ်ကစၢ်, စီၤပၤခဲလၢာ်အစီၤပၤလီၤ. အဝဲဒၣ်န့ၣ်အဲၣ်ဒၣ်ပှၤထီဘိလီၤ. ဘၣ်ဆၣ်ဒီးတဘျီတခီၣ်န့ၣ် ပအဲၣ်ဒိးပာ်ဒံးပာ်ကမၣ်အီၤ, ဒီးပတဲလၢတအိၣ်ဘူးဒီးပှၤဘၣ်, တအိၣ်ဘူးဒီးပှၤဘၣ်, တမၤစၢၤပှၤဘၣ်. နီၢ်နီၢ်တခီ ပကဘၣ်သံကွၢ်လီၤက့ၤပနီၢ်ကစၢ်တခီ, မ့ၢ်ပအဲၣ်အီၤတခီဧါ, မ့ၢ်ပတသ့ၣ်ညါအီၤလီၤတံၢ်လီၤဆဲးဘၣ်ဧါ. အဃိသတးန့ၣ် ဒီးတၢ်အဒိဖိအတခါ တၢ်ဒိအိၣ်ဝဲဒၣ်တခါ ပဝဲလၢ ပမ့ၢ်ပှၤသးပှၢ်သ့ၣ်တဖၣ်ဒီး ကလဲၤခီဖျိဘၣ်နီၤ, ပအိၣ်လၢထံလီၢ်ကီၢ်ပူၤန့ၣ် ပကဘၣ်မၤအီၣ်စံး ပသူၣ်လီၤပဂုာ် ဒီးလၢပဘုဖိသ့ၣ်တဖၣ်ကဒိၣ်ထီၣ်ဘၣ် ဘျ့ဘျ့ဆှီဆှီအဂီၢ် ပကဘၣ်ကျဲးစၢးဒီးကွၢ်ထွဲအီၤကဂ့ၤကလဲာ်န့ၣ်လီၤ. ဒီးတၢ်ဖိဃၢ်လၢပဟဲမၤတံာ်တာ် ပဘုဖိသ့ၣ်တဖၣ်န့ၣ် ပကဘၣ်သ့ၣ်ညါအီၤ, ဒီးပကဘၣ်ဃုန့ၢ်ကသံၣ်ကသီ လၢပဘုဖိအံၤ ကဒိၣ်ထီၣ်ဘၣ်လၢ တၢ်သဘျ့ဒီး ကပှဲၤဒီး အသးသ့ၣ်တဖၣ်ဆးဆး ပကဒိးန့ၢ်ဘၣ်အဂီၢ်န့ၣ် ပကဘၣ်အိၣ်ဒီးတၢ်ကတဲာ်ကတီၤပသး, ဒီးဒ်ပမ့ၢ်ပှၤလၢအမၤစံးသ့ၣ်တဖၣ်န့ၣ်ဒီး ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးပကွၢ်က့ၤပှၤလၢအဘုၣ်ဂီၢ် ဆၣ်ဖိကီၢ်ဖိ အ့မ့ၢ်ထီၣ်သ့ၣ်တဖၣ်န့ၣ် ပကဘၣ်ကွၢ်ထွဲအီၤ ဒီး ခီပညီန့ၣ်မ့ၢ်တအီအဆၣ် မ့ၢ်တဂ့ၤဘၣ်ဒီး ပကဘၣ်ဃုန့ၢ်အီၤကသံၣ်ကသီသ့ၣ်တဖၣ်လၢ ပထီၣ်အံၤကဒိၣ်ထီၣ်ဘၣ်ဝဲ ဘျ့ဘျ့ဆှီဆှီန့ၣ်လီၤ. ဒ်န့ၣ်အသိးကစၢ်ယွၤလၢအတ့လီၤပှၤ ဒီးပဘါအီၤတဂၤအံၤ သ့ၣ်ညါပနီၢ်ခိ သ့ၣ်ညါပသူၣ်ပသးတၢ်ခဲလၢာ်ခဲဆ့လီၤ. အဲၣ်ပှၤ အိၣ်ဘူးဒီးပှၤထီဘိလီၤ. တဘျီတခီၣ်ဖဲလၢ ပတကလၢၤဘၣ် အတၢ်အဲၣ်ဖဲပဆိကမိၣ်လၢအိၣ်ယံၤဒီးပှၤန့ၣ် ပကဘၣ်သမံသမိးလီၤက့ၤပသးတခီ, ခီဖျိလၢပအိၣ်ယံၤဒီးအီၤဧါ, ခီဖျိပတၢ်အဲၣ်အီၤစှၤလီၤအဃိဧါ န့ၣ်ကြၢးလၢပသမံသမိးလီၤက့ၤပသးန့ၣ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် ပာ်ဖျါန့ၢ်ပှၤကစၢ်ယွၤအဲၣ်ပှၤထဲလဲၣ်န့ၣ် တုၤဒၣ်လဲာ်ဟ့ၣ်လီၤကွံာ်ပှၤဖိခွါထဲတဂၤဃီလၢအမ့ၢ်ကစၢ်ယ့ၣ်ၡူးခရံာ်န့ၣ်လီၤ. ပဝဲဒၣ်သ့ၣ်တဖၣ်အံၤ ပမ့ၢ်ပှၤဂံၢ်စၢ်ဘါစၢ် စးထီၣ်လၢမိၢ်ဒိၣ်ပၢ်ဒိၣ် မ့ၢ်ပှၤမၤတၢ်ဒဲးဘးဖိလီၤ. ပမ့ၢ်သံန့ၣ် ပဒုးဆူတၢ်သံလီၤထူလီၤယိာ်လီၤ. ဘၣ်ဆၣ် ကစၢ်ယွၤအဲၣ်ဘၣ်ပဝဲနၤယၤသ့ၣ်တဖၣ်အဃိ, ဒ်သိးပသုတသံလီၤထူလီၤယိာ်တဂ့ၤအဂီၢ်, ဖိခွါကစၢ်ယ့ၣ်ၡူးခရံာ် ဟဲလီၤဒီးတူၢ်သံအသးလၢပဂီၢ်လၢပဂီၢ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အတၢ်ဒဲးဘးတအိၣ်နီတအိၣ်ဘၣ်. ဘၣ်ဆၣ်လၢပဖိအသွံၣ်စီဆှံ ဘါယွၤလီၤဝဲဒၣ်လီၤ. လၢတၢ်န့ၣ်အဃိ ပထူးဖျဲးထီၣ်ကွံာ်လၢတၢ်သံလီၤ. ပထူးဖျဲးထီၣ်ကွံာ်လၢတၢ်သံလီၤထူလီၤယိာ်လီၤ. ဒီးတဘျီန့ၣ်တၢ်စံးဝဲဒၣ် လၢထံကီၢ်လၢပအိၣ်ပဆိးအပူၤ, ပှၤဖှိၣ်လၢအမ့ၢ်ဝဲဒၣ် အၤဘြၤဟၣ်လ့ခၢၣ်, အဝဲသ့ၣ်တဖၣ်န့ၣ် မ့ၢ်ပှၤသူဖံးဖိ, ဒီးအဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢ ပှၤသူဖံးဖိသ့ၣ်တဖၣ်အဂီၢ်, ပှၤသူဖံးဖိသ့ၣ်တဖၣ်န့ၣ် ဘၣ်ကဲကုၢ်လၢပှၤဝါဖံးဖိသ့ၣ်တဖၣ်စုဒုၣ်တီၤလီၤဖီလာ်နီၤ, ဒီး အဝဲဂုာ်ကျဲးစၢးဝဲ ဒ်သိးဒီး ပဒိးန့ၢ်က့ၤတၢ်ခွဲးတၢ်ယာ်တၢ်သဘျ့ လၢပှၤသူဖံးဖိသ့ၣ်တဖၣ်အဃိန့ၣ်လီၤ. ဒီးတုၤမ့ၢ်အဝဲလၢခံအဝဲသံန့ၣ် ပှၤခူၣ်လီၤအီၤအကျါ ပှၤသူဖံးတၢ်ပှၤတဂၤလဲၤစ့ၢ်ကီးဒီး သိၣ်အလံၤခွါဖိတဂၤ သိၣ်ဝဲအလံၤခွါပှၤသူဖံးဖိတဂၤ ဒီးအဝဲတဲဝဲ သံဝဲလၢပဂီၢ်လီၤ. ခီဖျိလၢပှၤဝါဖံးဖိတဖၣ် မၢကွံာ်ပှၤသူဖံးဖိအဃိ, အၤဘြၤဟၣ်လ့ခၢၣ်ဒုးအတၢ်လၢပှၤသူဖံးဖိ ကထူးဖျဲးထီၣ်အဂီၢ်လီၤ. ဒ်န့ၣ်အသိး ကစၢ်ယွၤလၢပဘါအီၤတဂၤအံၤ ဒ်သိးပကထူးဖျဲးထီၣ်လၢတၢ်သံလီၤထူလီၤယိာ်အဂီၢ်န့ၣ် ပကစၢ်လၢ ပကစၢ်ယ့ၣ်ၡူးဟဲလီၤတူၢ်သံ ဟဲလီၤတူၢ်တၢ်လၢပဂီၢ်ဝံၤလံ. ဒ်န့ၣ်အသိး ပအိၣ်မူလၢဟီၣ်ခိၣ် မ့ၢ်စ့ၢ်ကီး ပအိၣ်မူလၢနီၢ်ခိနီၢ်ခီစ့ၢ်ကီး ပှၤအိၣ်ဘူးဒီးပှၤထီဘိလီၤ. ဒ်န့ၣ်အသိးလၢဆၢကတီၢ်နၣ်ရံၣ်ခဲအံၤ မ့ၢ်တၢ်ဒုးခုသ့ၣ်နီၣ်ထီၣ်လၢပကိးပသးလၢ တၢ်ကတိၤဖိယိယိနာ်သက့ ပမ့ၢ်ပာ်သူၣ်ပာ်သးဒီး ပကဒိးန့ၢ်အီၤလီၤတံၢ်လီၤဆဲးန့ၣ် ပသ့ၣ်ညါဘၣ်လၢယွၤအတၢ်အဲၣ်ပှၤ လၢအဒိၣ်ဝဲအယိာ်ဝဲန့ၣ်လီၤ. တၢ်ကတိၤလၢခံန့ၣ် တၢ်ဂ့ၢ်လၢပမၤလိဒီးပဟ့ၣ်ဂံၢ်ဘါလိာ်သကိးပသး လၢဟါဒီနၣ်ရံၣ်န့ၣ် တၢ်ဂ့ၢ်န့ၣ် သ့ၣ်ညါယွၤမ့ၢ်ကစၢ်, သ့ၣ်ညါလၢယွၤမ့ၢ်ကစၢ်, တၢ်နီၤဖးတၢန့ၣ် သ့ၣ်ညါလၢအဝဲဒၣ်အိၣ်ဘူးဒီးနၤဒီးယၤ, သ့ၣ်ညါလၢအဝဲဒၣ်အိၣ်ဘူးနၤဒီးယၤ, တၢ်နီၤဖးခံဘီတဘီန့ၣ် သ့ၣ်ညါလၢအဝဲဒၣ်အဲၣ်နၤဒီးယၤထီဘိတက့ၢ်. ထဲန့ၣ်လၢပဝဲနၤယၤ ပကဘၣ်မၤလီၤတံၢ်က့ၤပသးဒီး ပကစၢ်လၢပဘါအီၤတဂၤအံၤန့ၣ်လီၤ. တၢ်အဒိဖိဝဲစ့ၢ်ကီးတခါန့ၣ်, တဘျီန့ၣ် တၢ်ဒီဖိမိၢ်ခံဂၤန့ၣ် အလဲၤတၢ်လၢကျဲတတီၤ, ဒီးမိၢ်န့ၣ်အတၢ်တဲအီၤ, ဖိ ဖိခွါယ့ၣ်ၡူး, ဖိန့ၣ်အတၢ်တဲအီၤလၢ မိၢ်ဧၢ, နကဘၣ်ဖီၣ်ဘၣ်ဒီးယစုတခီ, ဒီးအမိၢ်တဲအီၤ, ယဖီၣ်နစုဒီး နဖီၣ်ယစုန့ၣ် မ့ၢ်တၢ်ဒ်လဲၣ်. ဒီးဖိစ့ၢ်ကီးတဂၤန့ၣ် အတၢ်တဲအီၤလၢ ယမ့ၢ်ဖီၣ်ဘၣ်နစုန့ၣ် သိလ့ၣ်မ့ၢ်ဟဲလၢကျဲကပၤဒီး ယကဖုးဘၣ်ယသးဒီး ယကပျၢ်ဝဲနစုန့ၣ်လီၤ. အဃိသတးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ကစၢ်ယွၤဖီၣ်ဘၣ်ပစု လၢပတၢ်အိၣ်မူတၢ်လဲၤခီဖျိပူၤန့ၣ်လီၤ. လံာ်စီဆှံ ဝံယၡါယၤအဆၢဒိၣ် 61 အဆၢဖိ 13 န့ၣ်, အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ, ယဟံးဃာ် ယဟံးဃာ်နစုထွဲ, ဒီးစံးလၢနၤပျံၤတၢ်တဂ့ၤ, ယမၤစၢၤလံနၤလံ. မ်ပကမ့ၢ်ပှၤလၢအပျဲကစၢ်ယွၤလၢပဘါအီၤတဂၤအံၤ, ဟံးဃာ်ပစုဒီးဆှၢပှၤလၢနံၣ်သီလါသီ လၢပတၢ်လဲၤခီဖျိအပူၤတက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ, မၤပှဲၤပယွၤအဘီအမုၢ်ဒီးသးစီဆှံတက့ၢ်. မ့ၢ်တၢ်ဆၢဂ့ၤန့ၣ်လီၤ. ဒီးပအိၣ်ဒီးတၢ်သူၣ်ဆးဆီၣ်ထွဲဖိတယုၢ်လၢဟံၣ်ဖိဃီဖိန့ၣ်လီၤ. မ့ၢ်ဝံၤန့ၣ် ပဖဲလီၤက့ၤတၢ်ဆၢကတီၢ်လၢပသရၣ်စ့ၢ်ကီး တၢ်ဘျုး